Hello, hello အံၤ ကိးဒံနီၢ်ဂၤဒဲး အိၣ်ဆူၣ်အိၣ်ချ့လီၤမ့ၢ်ဧါ. တနံၤညါအံၤန့ၣ် လါအ့ဖြ့ၣ်အသီ 20 လံနီၤ, 2022 မ့ၢ်ဝဲဒၣ် တနံၤညါမုၢ်ပှဲၤနံၤလံလဲၣ်, မ့ၢ်ဝဲဒၣ် Wednesday နီၤ, မုၢ်ပျဲၤဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် အရ့ဒိၣ် တၢ်ကစီၣ်ခဲအံၤန့ၣ် ပနၢ်ဟူဝဲဒၣ်လၢကီၢ်ပယီၤ community လၢဟီၣ်ခိၣ်ဒီဘ့ၣ်တဝဲၢ်န့ၣ် ကထုးထီၣ်ဝဲဒၣ် dollar တကကွဲၢ် လၢ မင်းအောင်လှိုင် အခိၣ်သးဃံအဂီၢ်. အဃိသတးန့ၣ် မဟါကအပူၤကွံာ် တသီခံသီန့ၣ် ပနၢ်ဟူဝဲဒၣ်လၢ ပှၤဆီၣ်ထွဲဒၣ်ပယီၤသုးမီၤစိရိၤလၢအအိၣ်ဝဲဒၣ်လၢ Malaysia တဝဲ ပာ်ဖျါထီၣ်ဝဲဒၣ်လၢလ့က့ၤကီးတၢ်ဒုးအဂ့ၢ်န့ၣ် ပယီၤသုးသ့ၣ်တဖၣ်န့ၣ် အဝဲန့ၣ် ဘၣ်ဃ့ၢ်ထီၣ်တၢ်မၤစၢၤလၢတၢ်ဖီခိၣ် ပှၤတကနၣ်ဃုာ်ဘၣ်အဖီခိၣ် ကဘီယူၤလၢအဟဲဝဲန့ၣ် ဟဲတ့ၢ်လီၤမ့ၣ်ပိၢ်လၢအဝဲသ့ၣ်အဖီခိၣ်ဒၣ်လဲာ် ဒီးခဲခဲအံၤန့ၣ်နီၤ ပထံၣ်ဘၣ်ဝဲဒၣ် တၢ်လဲၤထီၣ်လဲၤထီသ့ၣ်တဖၣ်လၢ ပဒုၣ်ပဒါဝဲအံၤန့ၣ် ပှၤလၢအထီဒါအီၤသ့ၣ်တဖၣ် အါထီၣ်ဝဲဒၣ်, ဒီးပှၤလၢအထီဒါအီၤသ့ၣ်တဖၣ်အဂံၢ်ဘါဆူၣ်ထီၣ်ဝဲဒၣ်. အဃိသတးန့ၣ် ပှၤလၢအထီဒါပဒုၣ်ပဒါန့ၣ် မ့ၢ်ဝဲဒၣ်ပသကိးနီၤ. အဃိသတးန့ၣ် ပဒုၣ်ပဒါအဒုၣ်အဒါန့ၣ် မ့ၢ်ဝဲဒၣ်ပသကိး အဃိသတးန့ၣ် ပကကွၢ်ဝဲဒၣ် ပဒုၣ်ပဒါအဒုၣ်အဒါဝဲအံၤ တဲဝဲဒၣ်မနုၤလဲၣ်, ဘၣ်ဃးဝဲဒၣ်လၢ တၢ်ထုးထီၣ်ဝဲဒၣ်စ့လၢ မင်းအောင်လှိုင် အခိၣ်သးဃံဝဲအံၤအဂီၢ် အဃိသတးန့ၣ်နီၤ ခဲအံၤန့ၣ် ယက interpret န့ၢ်သုနီၤ, ပယီၤကျိာ်စုပှၤကညီကျိာ်ထံၣ်နီၤ. ဗိုလ်ချုပ်ကြီး ဒုဗိုလ်ချုပ်ကြီး နစက အဖွဲ့ဝင်တွေနော် စိုးဝင်းအပါအဝင် တကောင်ကို ရှင်းပေးနိုင်လို့ရှိရင် သုးခိၣ်ကျၢၢ်မ့ၢ်ဂ့ၤနီၤ, သုးခိၣ်ကျၢၢ်ခံဂၤတဂၤမ့ၢ်ပာ်ဃုာ်ဝဲဒၣ်ဒီး စိုးဝင်း ခဲလၢာ်န့ၣ် မၤဘျ့ကွံာ်ဝဲဒၣ်တၢ်တဂၤအံၤမ့ၢ်န့ၢ်န့ၣ် ဒေါ်လာ 1 သိန်းနော် Game Changer ဆိုတဲ့ ကမ္ဘာအရပ်ရပ်မှာ ကဟ့ၣ်ဝဲဒၣ် dollar တကလီၢ်နီၤ, စံးတၢ်န့ၣ် ပှၤလၢအကဲဒၣ်ပယီၤသုးအခိၣ်အနၢ်သ့ၣ်တဖၣ် ဒုဗိုလ်ချုပ်သ့ၣ်တဖၣ် ပှၤမၤသံအီၤမ့ၢ်န့ၢ်န့ၣ် ပှၤကဟ့ၣ်ဝဲဒၣ် dollar တကလီၢ်နီၤ, dollar 1 သိန်း. အဝဲန့ၣ်တမ့ၢ်ဒၣ်တၢ်လိာ်ကွဲဘၣ်, တမ့ၢ်ဝဲဒၣ်ပှၤတဂၤအံၤတဲဘၣ်, မ့ၢ်ဝဲဒၣ် ပှၤကီၢ်ပယီၤဖိလၢဟီၣ်ခိၣ်ဒီဘ့ၣ်တဝဲၢ်န့ၣ် အဝဲသ့ၣ်တဲဒၣ်လၢ ပှၤမ့ၢ်မၤန့ၢ်ဝဲဒၣ် ပယီၤသုးခိၣ်နၢ်ခိၣ်ဒိၣ်ကတၢၢ်တဂၤမ့ၢ်ခံဂၤတဂၤအခိၣ်သးဃံန့ၣ် တၢ်ကဟ့ၣ်ဝဲဒၣ်အီၤ dollar န့ၣ် တကလီၢ် ရောက်နေတဲ့ မြန်မာပြည်က အသိပညာရှင် အတတ်ပညာရှင်တွေက စုပေါင်းပြီးတော့ ဆုတောင်းငွေ ထုတ်ထားတာ အဝဲသ့ၣ်ပှၤကီၢ်ပယီၤဖိလၢအအိၣ်ဝဲဒၣ်လၢဟီၣ်ခိၣ်ဒီဘ့ၣ်တဝဲၢ်, ပှၤလၢအဝဲန့ၣ်အကဲလဲၤထီၣ်လဲၤထီသ့ၣ်တဖၣ်န့ၣ် အဝဲသ့ၣ်ပာ်ဖှိၣ်သကိးဝဲဒၣ်ဒီးထုးထီၣ်ဝဲဒၣ် စ့တခါအံၤ လၢပှၤမ့ၢ်မၤန့ၢ်ဝဲဒၣ် ပှၤသ့ၣ်တဖၣ်အံၤအသးသမူန့ၣ် တၢ်ကဟ့ၣ်လီၤဝဲဒၣ်အီၤ မအလ နော် တိုင်းပြည်ကို ပျက်စီးအောင် ဖျက်ဆီးတဲ့ မအလ မအလ မင်းအောင်လှိုင် ပှၤလၢအမၤဟးဂီၤဝဲဒၣ်ထံကီၢ် ရရ အရှင်ရရ ပှၤတဒုအံၤန့ၣ် ပှၤမ့ၢ်န့ၢ်ဘၣ်လၢအမူဂ့ၤအသံဂ့ၤဒံးအလဲၣ်န့ၣ် ရှင်းပေးနိုင်ရင် အမေရိကန်ဒေါ်လာ 1 သန်း ပေးမယ်ဆိုပြီးတော့ မ့မ့ၢ်ဒၣ် ယပုၢ် မင်းအောင်လှိုင် တဒုဝဲအံၤအခိၣ်သးဃံန့ၣ် ပှၤမ့ၢ်မၤန့ၢ် ပှၤမၤသံအီၤမ့ၢ်န့ၢ်မ့ၢ်ဂ့ၤ, ဖီၣ်မူဒံးအီၤမ့ၢ်န့ၢ်ဂ့ၤန့ၣ် အမဲရကၤ dollar န့ၣ် တကကွဲၢ်ညါ တသန်းညါနီၤ, 1 million နီၤ, မုၢ်ဂၤလိၣ်ဘၣ်စ့လဲၣ်လၢအံၤ 1 million ပှၤအိၣ်လၢကီၢ်ပယီၤသ့ၣ်တဖၣ်နီၤ, လဲၤမၤန့ၢ်ဝဲဒၣ် မင်းအောင်လှိုင် အခိၣ်သးဃံတထံၣ် ဆုတောင်းငွေ ထုတ်ထားတယ်။ အဲ့တော့ ပြောချင်တာက သုံးပွင့်ဆိုတဲ့ကောင်တွေ စာရင်းထဲကို မရှိဘူး။ အတဲဒၣ် အဲၣ်ဒိးစံးတၢ်န့ၣ် မ့မ့ၢ်လၢပှၤဆၣ်သၢဖီသ့ၣ်တဖၣ်န့ၣ် မ့ၢ်ပှၤတထၢနုာ်လၢစရီပူၤဘၣ်. ခဲအံၤန့ၣ် ပှၤပညိၣ်ဝဲဒၣ်လၢအခိၣ်ဒိၣ်သ့ၣ်တဖၣ်, ပှၤလၢဆၣ်ခံဖီသၢဖီသ့ၣ်တဖၣ်န့ၣ် လဲၤလၢတၢ်မဲာ်ညါန့ၣ် ပှၤမၤဘျ့အီၤလီၤ. စရီပူၤမးတပာ်ဘၣ်. မင်းတို့ တပ်ခွဲမှူးဆိုတဲ့ကောင်တွေလည်း စာရင်းထဲကို မရှိတာ။ ပှၤလၢအကဲဒၣ် တပ်ခွဲမှူးသ့ၣ်နီၤ, အဝဲန့ၣ် ပှၤတဖၢနုာ်လၢစရီပူၤဒၣ်လဲာ်ဘၣ်. တကယ်တော့ စစ်တပ်ထဲ ဝင်လိုက်ပြီဆိုကတည်းက မင်းတို့ကောင်တွေက လူမဟုတ်တော့ဘူး။ တဲဒၣ်သုဝဲသ့ၣ်တဖၣ် ပှၤသုးဖိသ့ၣ်လၢအခီၣ်ထံးတုၤဝဲဒၣ်လၢအဟဲထီၣ်ဝဲဒၣ်လၢ သုးဒ့ခိၣ်ဧါ, အဝဲန့ၣ်သုးကျိၤခိၣ်ဧါ, ဒီးအဝဲန့ၣ်ဆၣ်သၢဖီသ့ၣ်ဧါ, တဲဒၣ်တုၤလၢ သုနုာ်လီၤဝဲဒၣ်လၢသုးပူၤန့ၣ် သုတမ့ၢ်လၢၤဝဲဒၣ် ပှၤကညီသ့ၣ်တဖၣ်ဘၣ်. ဒီးတၢ်ကတိၤဝဲအံၤန့ၣ် သုကနၣ်မ့ၢ်ထံနီၤ, လၢအပူၤကွံာ် တချုးဒ်လၢ 2021 ဒံးဘၣ်န့ၣ် ပှၤကီၢ်ပယီၤဖိတကတိၤတၢ်ဒ်အံၤနီတဂၤဘၣ်. ပှၤကီၢ်ပယီၤဖိတဝဲန့ၣ် တပ်မတော်သ့ၣ်အမံၤအဖါကိးဂၤဒဲးလီၤ. သုးမုၢ်ဒိၣ်န့ၣ် မ့ၢ်ဒၣ်အမိၢ်အပၢ်ကိးဂၤဒဲးလီၤ. ဘၣ်ဆၣ်ဒီးခဲအံၤန့ၣ် game change နီၤ, အဝဲန့ၣ် game န့ၣ် ဆီတလဲသးလံ table န့ၣ် ဃာ်ကဒါသးလံ. ခဲခဲအံၤန့ၣ် ပှၤကမျၢၢ်သ့ၣ်တဖၣ် တဲဝဲဒၣ် ပှၤလၢအနုာ်လီၤလၢပယီၤသုးမီၤစိရိၤလၢ တပ်မတော် သုးမုၢ်ဒိၣ်အပူၤန့ၣ် တမ့ၢ်ပှၤကညီဘၣ်. ခွေးတွေ ဖြစ်သွားတယ်။ ခွေးတွေနီၤ, ထွံသ့ၣ်တဖၣ်လီၤ. တန်ဖိုးမရှိတော့တာ။ အလုၢ်အပှ့ၤတအိၣ်ဘၣ်. ဒါ့အပြင် ပြီးခဲ့တဲ့ရက်ကလည်း တကးဒံးဘၣ် လၢအပူၤကွံာ်တနံၤနာ်က့ NUG ရဲ့ မဟာဗျူဟာမြောက် ထိုးစစ်ပေါ့ဗျာ။ နော်။ ဆိုတော့ လေတပ်က လဒါတွေနော် လေယာဉ်ပျံယူလာလို့ရှိရင် လၢအပူၤကွံာ်စးထီၣ်နာ်က့သ့ၣ် တဲဝဲဒၣ်လၢ အဝဲန့ၣ် KNU ဟဲထီၣ်ဒုးဝဲဒၣ်န့ၣ် ပှၤလၢအမၤတၢ်ကလံၤကျိၤလၢအကဲဒၣ်ပှၤအီရီၣ်အီပီသ့ၣ်တဖၣ် လဒါန့ၣ် ပှၤအီရီၣ်အီပီ ဒေါ်လာဘယ်လောက်ပေးမယ်။ လေယာဉ်တွေ ဖျက်ဆီးပေးနိုင်လို့ရှိရင် ဒေါ်လာဘယ်လောက်ပေးမယ်နော် ဆိုပြီးတော့ ကမ်းလှမ်းလိုက်တယ်။ ဆုတော်ငွေတွေ ထုတ်လိုက်တာ။ လေတပ်နဲ့ ကြည်းတပ်နဲ့ကြားထဲမှာ ကျွတ်ကျွတ်ညံသွားတယ်။ ဖဲန့ၣ်န့ၣ် ပှၤထုးထီၣ်ဝဲဒၣ်လၢ ပှၤရၤလီၤဝဲဒၣ်တၢ်ကလုၢ်လၢ ပှၤမ့ၢ်မၤန့ၢ်ဝဲဒၣ်ကဘီယူၤသ့ၣ်မ့ၢ်ဂ့ၤန့ၣ် မ့ၢ်မၤလီၤတဲာ်ဂ့ၤ မၤမ့ၢ်န့ၢ်န့ၣ် ပှၤကဟ့ၣ်လီၤဝဲဒၣ်စ့ တဘျီဃီန့ၣ် လၢလေတပ်ဒီးကြည်းတပ်နီၤ စံးတၢ်န့ၣ် ကလံၤကျိၤဒီး လၢဟီၣ်ခိၣ်လိၤဖှဲးသ့ၣ်န့ၣ် ပကတဲတၢ်လဲၣ် တၢ်ပြုၢ်ထီၣ်လီၤ အဲ့တော့ လေတပ်ကကောင်တွေ မင်းတို့တွေ စိတ်ကူးမလွဲနဲ့။ အခုတည်းက ကြိုတင်ပြင်ဆင် ကြံစည် ဒီဘက်က NUG ကို ဆက်သွယ်နော်၊ ပြည်သူ့ရင်ခွင်လိုအဖွဲ့တွေကို ဆက်သွယ်၊ တိုင်းရင်းသားလက်နက်ကိုင်အဖွဲ့တွေကို ဆက်သွယ်၊ ဆက်သွယ်ပြီးတော့ မြန်မြန်အလက်နက်ချ အလင်းဝင်နော်၊ လေယာဉ်ပျံတွေကို ဖျက်ဆီးခဲ့။ တဲဒၣ်ပှၤလၢ အမၤတၢ်လၢကလံၤကျိၤသ့ၣ်တဖၣ် ပယီၤသုးဖိလၢအမၤတၢ်လၢကလံၤကျိၤသ့ၣ်တဖၣ်န့ၣ် တဘၣ်ဆိကမိၣ်ကမၣ်တဂ့ၤ. သုဝဲသ့ၣ်တဖၣ်န့ၣ် စးထီၣ်မၤဝဲကလၢခဲအံၤ ဆဲးကျၢဝဲဒၣ် NUG ဆဲးကျၢဝဲဒၣ် ကလုာ်ဒူၣ်စိတၢ်စုကဝဲၤမ့ၢ်ဂ့ၤ ဆဲးကျၢဝဲဒၣ် ပှၤလၢအမၤသကိးတၢ်လၢပှၤကမျၢၢ်သ့ၣ်တဖၣ် မ့ၢ်ဝံၤန့ၣ် ပာ်လီၤသုတၢ်စုကဝဲၤ ဟ့ၣ်လီၤကွံာ်သုသး အဃိသတးန့ၣ်နီၤ ပှၤတဲလီၤလံ အဝဲအံၤန့ၣ်လၢပယီၤသုးမီၤစိရိၤပူၤန့ၣ် တၢ်ကပြုၢ်ထီၣ်လီၤ. မင်းတို့ဘဝတွေ အဲ့ဒါဆို နောင်ရိပ်လှမယ်။ ဒီးနမ့ၢ်မၤဒ်န့ၣ် နတၢ်အိၣ်မူတဝဲခါဆူညါန့ၣ် ကဂ့ၤလီၤ. နော် ဆုကြေးလည်းရမယ်။ နကန့ၢ်ဘၣ်ဝဲဒၣ် ခိၣ်ဖးလၢ်ဆိက့ၤ ခိၣ်ဖးက့ၤ ပှၤကဟ့ၣ်ကနၢၤနၤက့ၤ. ပြည်သူကလည်း မင်းတို့ကို ဆုငွေပေးမယ်။ ဒီးပှၤကမျၢၢ်စ့ၢ်ကီးကဟ့ၣ်နၤ ခိၣ်ဖးက့ၤ. အေး ဒါမှမဟုတ် မင်းတို့ဆက်ပြီးတော့ မိုက်တွင်းနေမယ်ဆိုရင် မ့တမ့ၢ်ဒ်န့ၣ်ဘၣ်ဒီး နသုဝဲသ့ၣ်မ့ၢ်စဲးမၢၣ်ဒ်ဝဲန့ၣ် လေတပ်ကကောင်တွေ အခုပြီးခဲ့တဲ့ရက်ကပဲ ပှၤလၢအကဲဝဲဒၣ်လၢမၤတၢ်လၢကလံၤကျိၤသ့ၣ်တဖၣ် ပယီၤသုးလၢကလံၤကျိၤသ့ၣ်တဖၣ် လၢအပူၤကွံာ်အသီ ပူၤန့ၣ် ကမ္ဘာတဝန်းက မြန်မာပြည်သူတွေ ဝိုင်းပြီးတော့နော် ပုစဉ်းရိုက်ဖို့လို့အတွက် ပိုက်ဆံကောက်လိုက်တယ် ဒေါ်လာ 2 သန်းကျော်ရတယ်။ လၢအပူၤကွံာ်စးထီၣ်န့ၣ် ပှၤကီၢ်ပယီၤဖိလၢဟီၣ်ခိၣ်ဒီဘ့ၣ်တဝဲန့ၣ် လၢကမၤလီၤတဲာ်ဝဲဒၣ် ထီထီထ့ၣ်နီၤ ကိးလၢထီထီထ့ၣ်လၢခဲအံၤန့ၣ် အဂီၢ်န့ၣ် အဝဲသ့ၣ်န့ၣ် ထၢဝဲဒၣ်စ့န့ၣ် ဃုအါထီၣ်စ့န့ၣ် အစ့န့ၣ်ဆံးလဲၣ် dollar ခံကကွဲၢ်ညါ dollar ခံကကွဲၢ်ညါ အဝဲသ့ၣ်ကပှ့ၤဝဲဒၣ် တၢ်ခးလီၤတဲာ်ဝဲဒၣ် ကဘီယူၤ အဃိသတးန့ၣ် ကနၣ်နီၤ dollar ခံကကွဲၢ်ညါ အဝဲသ့ၣ်မၤန့ၢ်ဝဲဒၣ်. အေး မကြာခင်မှာ မင်းတို့ရဲ့ ပုစဉ်းတွေ ရိုက်ချခံရတော့မယ်။ တယံာ်ဘၣ်န့ၣ် နသုကဘီယူၤသ့ၣ်တဖၣ်န့ၣ် တၢ်ကမၤလီၤတဲာ်ကွံာ်လီၤ. ပစ်ချခံရတော့မယ်။ အဲ့တော့ မင်းတို့ကောင်တွေ အဲ့ချိန်ကျမှ ကျွန်တော်မှားပါပြီဗျဆိုပြီး မလုပ်လို့မရ အဃိသတးန့ၣ် သုဝဲသ့ၣ်တဖၣ် မ့ၢ်တုၤလၢဖဲန့ၣ်ဘၣ် တဘၣ်တဲလၢ ယတၢ်ကမၣ်လံ ယတၢ်ပီၢ်ယၢ်စဲၤခံလံတဂ့ၤ. နော် ဆိုတော့ လက်ရှိအနေအထားမှာ ကျွန်တော် ပြည်သူတွေကို တင်ပြချင်တာက တၢ်အိၣ်သးခဲအံၤန့ၣ် အဝဲအဲၣ်ဒိးဒုးသ့ၣ်ညါဝဲဒၣ်ပှၤကမျၢၢ်သ့ၣ်တဖၣ်န့ၣ် ပဝဲသ့ၣ်တဖၣ်န့ၣ် ပဝဲသ့ၣ်တဖၣ်န့ၣ် ပနၢၤတၢ် ကိးနံၤဒဲးဃၣ်ဃၣ် ကိးနံၤဒဲးဃၣ်ဃၣ်န့ၣ် ပမၤနၢၤတၢ် စစ်ခွေးတွေ ခွေးသေဝက်သေ သေပြီး သုးအထွံၣ်သ့ၣ်တဖၣ်န့ၣ် သံဝဲဒၣ်ဒ်သိးထွံၣ် သံဝဲဒၣ်ဒ်သိးထီၣ် ခွေးပြေးဝက်ပြေး ဘၣ်စံၣ်ဝဲဒၣ်ဒ်သိးထွံၣ် ဘၣ်စံၣ်ဝဲဒၣ်ဒ်သိးထီၣ် ပြေးနေရတယ်။ ဒါ့အပြင် အခု သူကောင် တကးဒံးဘၣ်န့ၣ် ခဲအံၤန့ၣ် ခွေးလိုဝက်လိုကို မိနေတယ်။ ပှၤဖီၣ်န့ၢ်ဝဲဒၣ်အဝဲသ့ၣ်မူဒံဒ်သိးထွံၣ်သ့ၣ်တဖၣ် ထီသ့ၣ်တဖၣ်လီၤ. စးထီၣ်လၢလ့က့ၤကီၢ်ဝံၤန့ၣ် ပယီၤသုးသ့ၣ်တဖၣ်န့ၣ် အသးတဟီၣ်န့ၣ် လီၤတံၢ်လၢလရာ်ခံဒါန့ၣ် ပတဲဘူၣ်နီၤ လၢ video ဟဲထီၣ်ဝဲဒၣ်လၢပှၤစၢဃာ်ဝဲဒၣ်အဝဲအဆၣ်သၢဖီသုးခိၣ်တဂၤန့ၣ် အကိာ်ဘိန့ၣ် အဝဲသ့ၣ်အသးတဟီၣ်န့ၣ် လီၤတံၢ်ဝဲဒၣ်လၢဟီၣ်ခိၣ်ဖီလာ် လီၤတံၢ်လၢလရာ်ပူၤန့ၣ် ပတဲဒၣ်ဘူၣ် သုံ့ပန်းနော်။ ဆိုတော့ ကျွန်တော်တို့ ဒီသတင်းစကားကို အဓိကပေးချင်တယ်။ ဒါ့အပြင်ကို အဝဲအဲၣ်ဒိးဟ့ၣ်ဝဲဒၣ်တၢ်ကစီၣ်အဝဲအံၤ ကျွန်တော် line ပေါ်မှာ တွေ့လိုက်တာ ကိုကျော်လှဦးဆိုတဲ့ တစ်ယောက် သုံးသပ်တင်ပြထားတဲ့ ပှၤလၢအမံၤမ့ၢ်ဒၣ် ကၠီၤလၣ်အူ လၢအပာ်ဖျါထီၣ်ဝဲဒၣ် ဟာလေးတစ်ခု ကျွန်တော် ပြည်သူကို ကျွန်တော် ဝေမျှချင်တယ်။ အဲၣ်ဒိး share ဝဲဒၣ်ဒီးပှၤကမျၢၢ် ဆိုတော့ သူက ဘာကို သူက ပြောပြထားလဲဆိုတော့ အဝဲတဲဝဲဒၣ်ဒ်လဲၣ် ပှၤလၢအမံၤမ့ၢ်ဝဲဒၣ် ကိုကျော်လှဦး တဂၤအံၤန့ၣ် မော်ခီမှာ အတိုက်ခံရတဲ့အချိန်တဲ့နော် လၢမီခံဖဲန့ၣ် ပှၤဟဲထီၣ်ဒုးဝဲဒၣ်ဆၢကတီၢ်န့ၣ် ဒဏ်ရာရတဲ့ စစ်ခွေးတွေ ဆွဲမထုတ်နိုင်လို့ သုးထွံၣ်သ့ၣ်တဖၣ်န့ၣ် လၢအဘၣ်ဒိဘၣ်ထံးန့ၣ် ပှၤတွံၢ်ထီၣ်ဝဲဒၣ်တန့ၢ်ဘၣ်အဃိ စစ်တပ်ထဲ KIA ချဘူးတယ်တဲ့နော်။ 3 ရက်ကြာတဲ့အထိ ဆွဲမထုတ်နိုင်လို့ ပစ်ထားလိုက်ရတဲ့ စောက်စစ်ခွေးတပ် 3 သီအတီၢ်ပူၤန့ၣ် အပှၤသုးဖိလၢအဘၣ်ဒိဝဲဒၣ်လၢမီခံန့ၣ် မၤစၢၤဝဲဒၣ်တန့ၢ်ဘၣ် ထုးထီၣ်ဝဲဒၣ်တန့ၢ်ဘၣ်အဃိန့ၣ် ဘၣ်ကွံာ်တ့ၢ်ဝဲဒၣ်ဒ်န့ၣ်လီၤ. အဃိသတးန့ၣ် ပှၤလၢအကဲပယီၤသုးသ့ၣ်တဖၣ် စစ်ခွေးသ့ၣ်တဖၣ်န့ၣ် အသးသဟီၣ်ဒ်ကလီၤစၢ်လီၤတံၢ်လီၤ နၢ်ဟူဝဲဒၣ်တၢ်သ့ၣ်တဖၣ်အံၤ မတၤလဲၤလၢတၢ်မဲာ်ညါကဘူၣ်တဂၤလဲၣ်, မတၤအဲၣ်ဒိးလဲၤသံဒ်န့ၣ်တဂၤလဲၣ်. ယတဆိကမိၣ်လၢပယီၤသုးအဲၣ်ဒိးလဲၤသံဒ်န့ၣ်နီတဂၤဘၣ်. အဃိသတးန့ၣ် ခဲအံၤန့ၣ် တလိၣ်ပဝဲတၢ်ကစီၣ်သ့ၣ်တဖၣ်န့ၣ် ပှၤလၢအတဲတၢ်ကစီၣ်လၢပယီၤသ့ၣ်တဖၣ်ဒၣ်လဲာ်န့ၣ် မၤဝဲဒၣ်န့ၣ် ဘၣ်ဒိဝဲဒၣ်လၢအဂံၢ်ထံလံ. ဒီကောင်တွေကို ဝိုင်းပတ်ပိတ်ဆို့လို့ ဒဏ်ရာရပြီဆိုလို့ရှိရင်လည်း ဒီကောင်တွေ ရှင်စရာလမ်းမရှိဘူး။ ပှၤမ့ၢ်ကဂီၤဃာ်အဝဲသ့ၣ်န့ၣ် အဝဲသ့ၣ်ဘၣ်ဒိဘၣ်ထံးန့ၣ် မူဂီၤကျဲတအိၣ်လၢၤဘၣ်. ဘယ်ကောင်မှလည်း လာမကယ်တော့ဘူး။ မတၤတဒုမးတဟဲမၤစၢၤအဝဲသ့ၣ်စ့ၢ်ကီးဘၣ်. နောက်ဆုံး ဟိုတနေ့ကဆို လေယာဉ်ပျံနဲ့လာပြီးတော့ ဗုံးကြဲချပြီးတော့ အစပါဖျောက်ပလိုက်တယ်။ ထဲန့ၣ်ညါနီၤ အဃိသတးန့ၣ် လၢ ဘၣ်ဆဲးလိာ်သးဒီးလ့က့ၤကီးတၢ်ဒုးစ့ၢ်လီၤ. တဘျီန့ၣ်လၢပယီၤသုးဟဲကွံာ်လီၤဝဲဒၣ်မ့ၣ်ပိၢ်န့ၣ် အတၢ်ပညိၣ်ဒ်လဲၣ်, အတၢ်ပညိၣ်လၢ ကမၤလီၤမၢ်ကွံာ်ဝဲ ကမၤဘျ့ကွံာ်ဝဲဒၣ် အပှၤသုးဖိလၢအသံတ့ၢ်သ့ၣ်တဖၣ်လီၤ. အဃိသတးန့ၣ် ပယီၤသုးဖိသ့ၣ်တဖၣ်န့ၣ် မ့ၢ်လဲၤလၢတၢ်မဲာ်ညါန့ၣ် ကသံဝဲဒၣ်န့ၣ်လီၤတံၢ်လီၤ, ကဘၣ်စံၣ်ဝဲဒၣ်ဒ်သိးထွံၣ်အိၣ်ထီအိၣ်န့ၣ်လီၤတံၢ်လီၤ. ဒီးခဲအံၤန့ၣ် ပှၤတဂၤတဲလီၤဝဲအံၤန့ၣ် ပှၤလၢအကဲပယီၤသုးသ့ၣ်တဖၣ်န့ၣ် ကနၢ်ဟူဝဲဒၣ်လီၤတံၢ်လီၤဒီး ယသ့ၣ်ညါဝဲဒၣ်လၢအသးသဟီၣ်န့ၣ်မ့ၢ်နီၤ, ဘၣ်သ့ၣ်သ့ၣ်န့ၣ် ကအိၣ်တ့ၢ်ဝဲဒၣ်ထဲသိးတဘၣ်ချံဆံးဆံးတဖျၢၣ်လီၤ. နောက်တစ်ခု လက်ရှိ ကျွန်တော် ပြည်သူတွေကို သိစေချင်တဲ့ သတင်းကောင်းတွေပါ၊ သတင်းစ အဲၣ်ဒိးလၢပှၤကမျၢၢ်ကနၢ်ဟူဝဲဒၣ်တၢ်ကစီၣ်လၢအမုာ် ကားတွေပါနော်။ မုံရွာအထွက် ကားလမ်းတွေမှာ မှတ်ပုံတင်စစ်နေတာက စောက်စစ်ခွေးတပ်က မဟုတ်တော့ဘူး။ လၢမုံရွာဖဲန့ၣ် ကျဲဟးထီၣ်ပှၤလၢအစစ်ဝဲဒၣ် မှတ်ပုံတင် ID န့ၣ် တမ့ၢ်ဝဲဒၣ်ထွံၣ်သုးသ့ၣ်တဖၣ်လၢၤဘၣ်. ကျွန်တော်တို့ရဲ့ LDF တွေ ပြည်သူ့ဘက်တော်သားတွေ ဖြစ်နေပြီတဲ့နော်။ ပှၤလၢအထိန်းချုပ်ဝဲဒၣ် ပှၤလၢအ control တၢ်လီၢ်ဒီးအ check ဝဲဒၣ် မှတ်ပုံတင် န့ၣ် ကဲဝဲဒၣ် ပှၤကမျၢၢ်အသုးသ့ၣ်တဖၣ်လံ PDF သ့ၣ်တဖၣ်လံ။ ဒါ ကျွန်တော်တို့ နေ့စဉ်သတင်းတွေမှာလည်း ကျွန်တော်တို့ တွေ့ရပါတယ်။ ကိးနံၤဒဲးန့ၣ် လမ်းကြောင်းကို အခုစစ်နေတာ၊ လုံခြုံရေးယူနေတာ၊ ကျွန်တော်တို့ရဲ့ ပြည်သူ့ဘက်တော်သားတွေ ပှၤလၢအဟံးတၢ်ဘံၣ်တၢ်ဘၢလၢကျဲန့ၣ် ကဲထီၣ်ဝဲဒၣ် ပှၤကမျၢၢ်အသုးမုၢ်လံ။ နော်၊ ဒေသဆိုင်ရာ ကာကွယ်ရေးတပ်ဖွဲ့တွေ၊ ကျွန်တော်တို့ရဲ့ ပြည်သူ့စစ်စစ် ဓမ္မဘက်တော်သားတွေ ဖြစ်နေပါပြီ။ ပှၤလၢအ control ဝဲဒၣ်တၢ်လီၢ်တၢ်ကျဲန့ၣ် ကဲဝဲဒၣ် ပှၤကမျၢၢ်, ပှၤလၢအအိၣ်ဝဲဒၣ်ဒီးပှၤကမျၢၢ်တပၤ, ပှၤကမျၢၢ်အသုး ပှၤလၢအသးလီဝဲဒၣ် တၢ်မ့ၢ်တၢ်တီတဖၣ် နောက်တစ်ခု ဆူညါတခါ ဘုတလင်ရဲစခန်းကိုတဲ့ ကိုယ့်ဘက်က ဝင်တိုက်တော့လည်း စောက်စစ်ခွေးတွေ မုံရွာကနေပြီးတော့ စစ်ကူမလွှတ်နိုင်တော့ဘူးတဲ့။ အဝဲသ့ၣ်နုာ်လီၤဒုးဝဲဒၣ် ဘုတလ့ၣ်, ဘုတလ့ၣ် ရဲစခန်း ဖဲန့ၣ်န့ၣ် ထွံၣ်သုးသ့ၣ်တဖၣ်လၢအအိၣ်လၢမုံရွာဖဲန့ၣ်ဒၣ်လဲာ်န့ၣ် ဟဲက့ၤလီၤဆှၢဝဲဒၣ်, ဆှၢလီၤဝဲဒၣ် စစ်ကူ တန့ၢ်လၢၤဘၣ်. စံးတၢ်န့ၣ် ပှၤပံးဃာ်ဝဲဒၣ်အဝဲသ့ၣ်အကျိၤအကျဲသ့ၣ်, ပှၤမၤန့ၢ်ဝဲဒၣ်တၢ်လီၢ်သ့ၣ်တဖၣ်, ပှၤနုာ်လီၤဒုးဒၣ်လဲာ်န့ၣ် ပှၤလဲၤမၤစၢၤဝဲသ့ၣ်န့ၣ် တအိၣ်လၢၤဘၣ်. လီၤမုၢ်လီၤဖးပြံပြါလံ. ခဲအံၤဆၢကတီၢ်န့ၣ် ပှၤသ့ၣ်တဖၣ်န့ၣ် ကကဲထီၣ်တပိၢ်တလိာ်ပဒဲတဒုန့ၣ် အိၣ်တ့ၢ်တစဲးဖိလီၤဒီး တၢ်ဝဲအံၤန့ၣ်မ့ၢ်ဝဲဒၣ် တၢ်ကပီၤအယဲၢ်လၢပဝဲကလုာ်ဒူၣ်သ့ၣ်တဖၣ်လၢအဒုးတၢ်လၢအနံၣ်ယံာ်လါအါသ့ၣ်တဖၣ်အံၤ, ဒီးပကဘၣ်ဂုာ်ဝဲဒၣ်ဆူၣ်ဆူၣ် ပှၤလၢအကဲဒၣ်ပှၤကီၢ်ပယီၤဖိသ့ၣ်တဖၣ် လၢအတၢ်ဂဲၤလိာ်န့ၣ် စးထီၣ်ဒၣ်လၢ ပယီၤသုးမီၤစိရိၤ မၤန့ၢ်တၢ်စိကမီၤဝဲဒၣ်လဲာ် ထၢဝဲဒၣ်စ့မ့ၢ်န့ၢ်ဝဲဒၣ်ခံကကွဲၢ်လၢကခးလီၤတဲာ်ကဘီယူၤန့ၣ် ပဝဲကလုာ်ဒူၣ်လၢအဒုးဝဲဒၣ်တၢ်လၢတၢ်သဘျ့အဂီၢ်အနံၣ် 70 ဝဲအံၤန့ၣ် ပကဘၣ်မၤဆူၣ်ဒိၣ်န့ၢ်ဒံးအလီၢ်, ပတၢ်သဘျ့န့ၣ် အရ့ဒိၣ်ဒိၣ်န့ၢ်ဒံးဒၣ်ပှၤကိးဂၤဒဲးအတၢ်သဘျ့, တၢ်သဘျ့န့ၣ် အရ့ဒိၣ်ခဲလၢာ်လီၤ. ဘၣ်ဆၣ်ဒီး ပတၢ်သဘျ့န့ၣ် ပဂဲၤလိာ်ဝဲဒၣ်န့ၣ် သးသမူအါဖျၢၣ်, ခိၣ်နၢ်အါဂၤ, ဘၣ်ဟ့ၣ်လီၤသးဝဲအံၤန့ၣ် ပဘၣ်ဂဲၤလိာ်မ့ၢ်ဆူၣ်လၢတၢ်ဆၢကတီၢ်ခဲအံၤ ဒိၣ်န့ၢ်ဒံးအလီၢ်ဒံး ရဲခွေး 17 ကောင်သေပြီးတော့ စခန်းကိုပါ ကိုယ့်ဘက်က သိမ်းလိုက်တယ်။ ထွံၣ်အဝဲန့ၣ် ပလံးသံဝဲဒၣ် 17 ဒုညါ လၢအဝဲသ့ၣ်လဲၤထီၣ်ဒုးဝဲဒၣ် ဘူတလ့ၣ်, PDF လဲၤထီၣ်ဒုးဝဲဒၣ် ဘူတလ့ၣ် ရဲစခန်း ဝဲန့ၣ် ကျွန်တော် ဒါပြန်ပြီးတော့ တင်ပြမယ်နော်။ ဘုတလင်ရဲစခန်းကို ကျွန်တော်တို့ ဒီဘက်က ဓမ္မဘက်တော်သားတွေဘက်က ကျွန်တော်တို့တွေဘက်က ဝင်သိမ်းတယ်။ ဘူတလ့ၣ် ပလံးစခန်းန့ၣ် ပှၤလၢအကဲဒၣ် PDF သ့ၣ်တဖၣ် နုာ်လီၤသိမ်းဝဲဒၣ် မုံရွာကနေ စစ်ကူမလွှတ်ရဲတော့ဘူး။ မိၢ်ယွၤတပၤန့ၣ် ပယီၤသုးလၢအိၣ်လၢမိၢ်ယွၤန့ၣ် ဟဲလီၤဝဲဒၣ်တဘူၣ်လၢၤဘၣ်. လွှတ်ဖို့လည်း အင်အားမရှိတော့ဘူး။ ထွက်လည်းမထွက် အဂံၢ်အဘါလၢကပျၢ်လီၤဝဲတအိၣ်စ့ၢ်ကီးဘၣ်, ဟဲထီၣ်ဝဲစ့ၢ်ကီးတဘူၣ်လၢၤဘၣ်. အဲ့တော့ ဘာဖြစ်လဲဆိုတော့ သူတို့ ရဲခွေး 17 ကောင် သေလည်းသေ ဒီကောင်တွေက ဘာဂရုစိုက်မှာလဲ။ အထွံၣ်ပလ့ၤသံ 17 ဒုန့ၣ် ပှၤသ့ၣ်တဖၣ်ခဲမတၤလဲၣ်, မင်းအောင်လှိုင်သ့ၣ်န့ၣ် တခဲနီတမံၤဘၣ်, ဂဲၤလိာ်ကွဲသကြားလဲၤလူၤဖဲန့ၣ်လီၤ, သးဝံၣ်ဒၣ်က့ၤက့ၤကူၣ်ကူၣ်န့ၣ်လီၤ. သူတို့အသက်မှ မဟုတ်တာ။ သူတို့မိသားစုမှ မဟုတ်တာ။ စစ်အာဏာရှင်ဆိုတာ သူတို့ရဲ့ ကိုယ်ကျိုးစီးပွားနဲ့ သူတို့မိသားစုရဲ့ အကျိုးစီးပွားကလွဲလို့ ဘာမှကို ဂရုမစိုက်တာ။ ဒီးအဝဲသ့ၣ်တခဲဘၣ်, ဘၣ်မနုၤဃိလဲၣ်, တမ့ၢ်ဝဲဒၣ်အဝဲသ့ၣ်သးသမူဘၣ်န့ၣ် အတခဲဘၣ်, တမ့ၢ်အဝဲသ့ၣ်ဟံၣ်ဖိဃီဖိန့ၣ်တခဲဘၣ်, တၢ်လၢသုးမီၤစိရိၤ, ပယီၤသုးမီၤစိရိၤန့ၣ် ကွၢ်လီၤဒၣ်လၢအကစၢ်တၢ်ဘၣ်ဘျုးအဂီၢ်လီၤ. မ့မ့ၢ်ပှၤဂၤန့ၣ် အတခဲဝဲဘၣ်. အဃိသတးန့ၣ် တၢ်ကတိၤဝဲအံၤန့ၣ် ပယီၤသုးသ့ၣ်တဖၣ်လၢအနၢ်ဟူဝဲန့ၣ် ကသ့ၣ်ညါဝဲလီၤ. ပှၤလၢအကဲခိၣ်ကဲနၢ်လၢအမၢလီၤအဝဲသ့ၣ်လၢကလဲၤဒုးတၢ်တၢ်မဲာ်ညါန့ၣ် မၢအဝဲသ့ၣ်လဲၤသံလီၤ, တမ့ၢ်လၢအခဲဘၣ်. အဃိသတးန့ၣ် ပှၤသ့ၣ်တဖၣ်အံၤန့ၣ် ကဟဲဟ့ၣ်လီၤကွံာ်တၢ်စုကဝဲၤ, ကဟဲပာ်လီၤအသးမ့ၢ်ဂ့ၤ, ဒီးကဟးစံၣ်ထီၣ်လၢသုးပူၤန့ၣ် ကအါထီၣ်ဝဲဒၣ်ဖးအါညါ. ဘၣ်မနုၤဃိလဲၣ်, မတၤမးတအဲၣ်ဒိးသံဒ်သိးထွံၣ်ဒီးထီဘၣ်, မတၤမးတအဲၣ်ဒိးလၢ KNLA ဖီၣ်န့ၢ်ဒီးကၢဃာ်လၢသ့ၣ်ခီၣ်ထံးဝါခီၣ်ထံးကၢလီၤစၢၤအီၤဒ်န့ၣ်ဘၣ်နီၤ. အဲ့တော့ uniform ဝတ်ပြီးတော့နော် သစ္စာခံနေတဲ့ကောင်တွေ အဃိသတးန့ၣ် ပှၤလၢအကၤဝဲဒၣ် uniform ဒီးအအၢၣ်လီၤအီလီၤအသးသ့ၣ်တဖၣ်န့ၣ် ဘောမနေတဲ့ကောင်တွေ ပှၤလၢအကၠီၣ်ဝဲဒၣ် မ့ၢ်အီၤလဲၣ် အဒံၣ်ချံသ့ၣ်တဖၣ်နီၤ, ဘောမ ဘော န့ၣ် ကဲပှၤဒံၣ်ချံ, ပယီၤသူဝဲဒၣ်တၢ်ကတိၤ ဘောမ ဘောမ စံးတၢ်န့ၣ် ပှၤကၠီၣ်ပှၤဒံၣ်ချံစံးတၢ်န့ၣ် ပှၤလၢအဆီၣ်ထွဲဒၣ်ပယီၤသုးသ့ၣ်တဖၣ်အံၤ ပှၤကိးဝဲဒၣ်လၢ ဘောမ ပှၤကၠီၣ်ပှၤဒံၣ်ချံ. အဃိသတးန့ၣ် လၢပှၤကညီကျါန့ၣ် ပှၤကၠီၣ်ပှၤဒံၣ်ချံအိၣ်မနုၤလဲၣ်, ပှၤကၠီၣ်ပှၤဒံၣ်ချံအိၣ် BGF သ့ၣ်တဖၣ် ကၠီၣ်ကဒီးပယီၤဒံၣ်ချံနီၤ. ခွေးသေဝက်သေ သေတာပေါ့။ အဃိသတးန့ၣ် ပှၤလၢအကၠီၣ်ပှၤဒံၣ်ချံသ့ၣ်တဖၣ်န့ၣ် ကသံဒ်သိးထွံၣ်ဒီးထီလီၤ. အခုလက်ရှိအနေအထားမှာ ကျွန်တော်တို့ဘက်က ပြည်သူတွေဘက်က ကျေးရွာတွေတင်မဟုတ်ဘူး၊ မြို့ပြတွေကိုပါ ကျွန်တော်တို့ ထိန်းချုပ်နေပြီ။ တၢ်အိၣ်သးခဲအံၤန့ၣ် ပှၤကမျၢၢ်သ့ၣ်တဖၣ်န့ၣ် အဝဲသ့ၣ်ထိန်းချုပ်ဃာ်န့ၣ် တမ့ၢ်ထဲလၢလၢဒူသဝီဆံးသ့ၣ်တဖၣ်လၢ မြို့ပြနီၤ ခူဒိၣ်ဝ့ၢ်ဒိၣ်ပူၤဒၣ်လဲာ်န့ၣ် တၢ်လီၢ်လၢအဝဲသ့ၣ်ထိန်းချုပ်ဝဲန့ၣ်အိၣ်လံ. အထူးသဖြင့် စစ်ကိုင်းတို့ လီၤဆီဒၣ်တၢ်လၢစကဲ, စကဲန့ၣ် ပယီၤသုးလဲၤထီၣ်ဝဲဒၣ် မၤအၢမၤနးတပှၢ်လီၤ, ဒွဲၣ်အူဝဲဒၣ်ပှၤဟံၣ်ခဲလၢာ်ခဲဆ့, မၤသံပှၤဒွဲၣ်အူမူဒံး မၤတရီတပါဝဲ, ဘၣ်ဆၣ်ဒီး ပှၤအိၣ်လၢစကဲသ့ၣ်တဖၣ်န့ၣ် တဟ့ၣ်ဆိနီတစဲးဘၣ်. အဝဲသ့ၣ်တဖၣ်န့ၣ် ကၠီၣ်ထီၣ်ဝဲဒၣ် လါဝါက့နီၤ ဟံၣ်က့ဟံၣ်ကီလၢပယီၤသုးဒွဲၣ်အူဒီးတဲဒၣ်ကလဲၣ်, နသုဒွဲၣ်ဟူးအူဝဲဒၣ်ပဟံၣ်ကန့ၢ် ဘၣ်ဆၣ်ဒီး ပစိတ်ဓာတ် ပတၢ်တူၢ်ခီၣ်ပာ်သးဝဲန့ၣ် နဒွဲၣ်အူတန့ၢ်ဘၣ်. အဃိန့ၣ် စကဲဖဲန့ၣ်စ့ၢ်ကီး အဝဲသ့ၣ်န့ၣ် PDF သ့ၣ်တဖၣ်မၤနၢၤလံ. မကွေးတို့ ကချင်တို့ဘက် မကွေးသ့ၣ် ကချင်သ့ၣ် ကရင်ပြည်နယ်ဘက် လၢကညီကီၢ်စဲၣ်ပၤသ့ၣ် ကယား လၢအဝဲန့ၣ် ကယားပြည်နယ်သ့ၣ် ဒုဗိုလ်ချုပ်ကြီး နစက အဃိသတးန့ၣ်နီၤ အဝဲပာ်ဖျါထီၣ်ဝဲဒၣ်နီၤ တၢ်လီၢ်တဘျုးတီၤလၢတၢ်မၤနၢၤန့ၣ် ဟဲထီၣ်ဝဲဒၣ်ကွ့ၢ်ကွ့ၢ်လံ, ဒီးတၢ်ဒုးတၢ်ယၤဝဲအံၤန့ၣ် ပမၤစၢ်လီၤဝဲဒၣ်အဂံၢ်အဘါတသ့နီတစဲးဘၣ်. ပမ့ၢ်မၤစၢ်လီၤအဂံၢ်အဘါဒုးတဘျီညါအံၤဒုးနီၤ အဝဲန့ၣ် ပကတဲတၢ်လဲၣ် ပဂုၤထီၣ်ပခိၣ်ကန့ၢ်န့ၣ် တညီဘၣ်. အဃိသတးန့ၣ် တၢ်ဒုးဝဲအံၤန့ၣ် ကဆူးတၢ်ခံန့ၣ် ကယိာ်ဝဲဒၣ် တချုးလၢမုၢ်ဆ့ၣ်ဝါထီၣ်ဒံးဘၣ်. တၢ်ကတိၤဝဲဒၣ် တချုးမုၢ်ဆ့ၣ်ဝါထီၣ်န့ၣ် တၢ်ခံန့ၣ် ကယိာ်ဝဲ. ခဲအံၤန့ၣ် တၢ်လိၣ်ဝဲဒၣ်အါမးလၢထံလီၢ်ကီၢ်ပူၤ ပနၢ်ဟူဝဲဒၣ်လၢခိၣ်နၢ်ဟူးဂဲၤဝဲဒၣ်လၢ ကမၤန့ၢ်ဝဲဒၣ်စဲးလၢတၢ်သ့မူၤဂံၢ်ဖိတၢ်ဖိသ့ၣ်. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်သု ready လံဧါ, သုမ့ၢ် ready န့ၣ် ပှၤဝဲပှၤပှ့ၤဝဲဒၣ် ကဘီ တၢ်ခါလီၤတဲာ်ကဘီယူၤအဂီၢ် ပှၤထၢညါစ့မ့ၢ်န့ၢ်ဝဲဒၣ် ခံကကွဲၢ်န့ၣ် ပဝဲသ့ၣ်တဖၣ်ဒုး အစှၤကတၢၢ်ဒုး လၢအကလီၢ်ဒုး ပမၤဝဲဒၣ်ကဘၣ်န့ၢ် လၢတၢ်ကတ့ဝဲဒၣ် မူၤဂံၢ်ဖိတၢ်ဖိအချံအဃိသတးန့ၣ် တယံာ်ဘၣ်န့ၣ် ပကထၢစ့ၢ်ကီးဝဲဒၣ်တၢ်မၤစၢၤတခါန့ၣ် လၢပှၤဝဲ ပှၤမၤနၢၤတၢ်န့ၣ် ပဝဲသ့ၣ်ပအိၣ်တ့ၢ်လၢအလီၢ်ခံတသ့ဘၣ်. ဘၣ်မနုၤဃိလဲၣ် ပကဘၣ်ဟူးဂဲၤဝဲဒၣ် တဘျီညါအံၤ ပကမၤတုၤဝဲဒၣ်လၢတၢ်သဘျ့န့ၣ်မ့ၢ်နီၤ. အဃိသတးန့ၣ် ဘၣ်သူၣ်ဘၣ်သးလံနီၤ တဘျီညါအံၤန့ၣ် ယဒိကနၣ်ဝဲဒၣ်တၢ်ကစီၣ်သ့ၣ်တဖၣ်. I got ear, I'm back, people know you, keep going. I am back, I scare. What? မၤဆံသူ and Moso work for MAL နီၤ. ပှၤဖီၣ်ဝဲဒၣ် ပှၤကၠီပှၤဒံချံသ့ၣ်တဖၣ်နီၤ. အဃိသတးန့ၣ် BGF သ့ၣ်တဖၣ်နီၤ သုထံၣ်ဝဲဒၣ်ပယီၤသုးသ့ၣ်တဖၣ်အံၤလီၤဝဲဒၣ်ကွ့ၢ်ကွ့ၢ်လံ. သုဝဲသ့ၣ်တဖၣ်န့ၣ် သုကြၢးပတုာ်လံ. သုမ့ၢ်တပတုာ်ခဲဘၣ်န့ၣ် သုတၢ်ကစဲၤခံန့ၣ်လၢသုဂီၢ်, ပယီၤသုးမ့ၢ်ခးလီၤတၢ်လၢကဘီယူၤဒီးမ့ၢ်အဲၣ်ဒိးမၤဘျ့ကွံာ်တၢ်န့ၣ် သုဝဲသ့ၣ်သုကဲ BGF လၢအကဲပှၤကညီသ့ၣ်တဖၣ်န့ၣ် သုဆိကမိၣ်အဝဲသ့ၣ်ကပာ်မူသုဧါ. အဃိသတးန့ၣ် တဘၣ်ကၠီပှၤဒူၣ်အံၤအဒံချံတဂ့ၤ. ကၠီမဲာ်တဲးလဲးသ့ၣ်တဖၣ်အံၤ ဒ်ချံဒုး သုဘၣ်စံၣ်သိးမဲာ်တဲးလဲးဂ့ၤလီၤ. If they don't have an ear, never give up. Hi, Doc Chitu and Moto will die for ML. အဃိသတးန့ၣ် ချစ်သူမ့ၢ်ဂ့ၤ Moto မ့ၢ်ဂ့ၤန့ၣ် အဝဲသ့ၣ်မ့ၢ်ဟဲက့ၤမၤသကိးလၢပှၤကညီ အဝဲန့ၣ် ပှၤကညီတပၤနီၤ ဂံၢ်ဘါန့ၣ်ကဆူၣ်ထီၣ်ဝဲဒၣ်ဖးဒိၣ်ညါ. တနံၤညါအံၤန့ၣ် ပနၢ်ဟူစ့ၢ်ကီးဝဲဒၣ်လၢယိၤဒိၣ်ကီၢ်စဲၣ် RSS သ့ၣ်န့ၣ် က့ၤနုာ်လီၤဂ့ၤဝဲဒၣ်လၢ SSPP အကျါ အဂၤ 300 ညါ. အဃိသတးန့ၣ်လၢပှၤကီၢ်စဲၣ်သ့ၣ်န့ၣ် ပှၤက့ၤပာ်ဖှိၣ်သးလံ လၢပှၤကညီကီၢ်စဲၣ်အီၤနီၤ. အဝဲန့ၣ် BGF သ့ၣ်န့ၣ် ကက့ၤပာ်ဖှိၣ်သးဆံးလဲၣ်မ့ၢ်နီၤ. If Burmese army saw this, they gonna be scared. အဝဲသ့ၣ်ပျံၤတၢ်ဖးယံာ်လံ. လၢတၢ်ကဲထီၣ်လၢလ့က့ၤကီၢ်န့ၣ် ပှၤသ့ၣ်တဖၣ်န့ၣ် ပှၤဟဲခးသံကွံာ်ခီလီလၢအဝဲန့ၣ်ကဘီယူၤလီၤ. ပှၤသ့ၣ်ညါလၢအကသံလီၤ. ဒီးယနၢ်ဟူလၢမီခံစ့ၢ်ကီးဖဲန့ၣ်န့ၣ်နီၤ ပှၤလဲၤထီၣ်န့ၣ် ပယီၤသုးအသံကၠိၣ်သ့ၣ်နၢအုၣ်မးနီၤ. အဃိသတးန့ၣ် ပှၤသ့ၣ်တဖၣ်အံၤန့ၣ် အခိၣ်အနၢ်တခဲအဝဲသ့ၣ်နီတစဲးဘၣ် သံခီလီလီၤ. သံခီလီလၢတၢ်နီတမံၤအဂီၢ်ဘၣ်နီၤ. တၢ်ကလီကလီလီၤ. Don't wanna to kill, wanna teach. New comment. Hola. Chitu, more important, if I win, I give all those prize to them. Okay, အဝဲအံၤဒ်မ့ၢ်ဒၣ်တၢ်ကစီၣ်အဂ့ၤလီၤ. ဒီးတၢ်ကစီၣ်လၢအမုာ်အိၣ်တ့ၢ်ဒံးဒၣ်လၢကဟဲထီၣ်ဝဲဒၣ် လၢအမ့ၢ်ဒၣ်သုးက့ဃုအခိၣ်ဒဝဲထုးထီၣ်ဝဲဒၣ်လံာ်လၢ ကမၤစၢၤဒၣ်ပှၤကမျၢၢ်သ့ၣ်တဖၣ်လၢ မှတ်ပုံတင် နီၤ. အပူၤကွံာ်န့ၣ် ပကဘၣ်သူဝဲဒၣ်ပယီၤအ မှတ်ပုံတင် ကီၢ်ပယီၤအ မှတ်ပုံတင် နီၤ ID နီၤ identification card. ဘၣ်ဆၣ်ဒီးခဲအံၤန့ၣ် အဆိကတၢၢ်တဘျီတဝဲန့ၣ် လၢကညီကီၢ်စဲၣ်ပူၤန့ၣ် တၢ်ကစးထီၣ်မၤစၢၤဝဲဒၣ်အဃိန့ၣ် ပဆၢမုၢ်လၢ်ဝဲဒၣ်လၢ တၢ်အိၣ်သးခဲအံၤလၢပယီၤသုးမီၤစိရိၤလီၤပှီၢ်ဝဲန့ၣ် ပဝဲသ့ၣ်တဖၣ်န့ၣ် ပကဘၣ်သူၣ်ထီၣ်ဝဲဒၣ် ပထံပကီၢ် ပကဘၣ်သူၣ်ထီၣ်ဝဲဒၣ်ပတၢ်ပၢတၢ်ပြးလီၤနီၤ. အဃိသတးန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဆူညါတခါ. Okay, ဟ့ၣ်ဂံၢ်ဘါစ့ၢ်ကီးယၤလၢ thumbs up နီၤ, တဘၣ်အဝဲန့ၣ်မံဒ်တဂ့ၤ, တၢ်ကစီၣ်မုာ်ဘၣ်ဖၢလီၤ. တၢ်ဘျုးဒိၣ်မးလၢသုကွၢ်ဒီး videos လၢယ channel န့ၣ်လီၤ. သးပ့ၤနီၣ် share ဝဲဒၣ် videos ဝဲအံၤတဂ့ၤ, မ့ၢ်ဝံၤန့ၣ် ကွဲးလီၤသု comment ဟ့ၣ်ယၤ thumbs up, ဒီးသုမ့ၢ်ကွၢ်ဝဲဒၣ် Daily Karen News Channel ဆိကတၢၢ်ဘျီန့ၣ် subscribe လၢဖီလာ်ဝဲအံၤတက့ၢ်. တၢ်ဘျုးကိးဂၤဒဲး.